ဟါလၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, ခဲအံၤန့ၣ် ပကတဲဘၣ်ဃးဝဲဒၣ်လၢနီၤ Iran တဝဲန့ၣ် မၤဆၢကဒါက့ၤဝဲဒၣ် အမဲရကၤဒ်လဲၣ်န့ၣ်လီၤ. ဒီးလၢမနၤကၢၣ်တဝဲန့ၣ် အမဲရကၤပျၢ်လီၤဝဲဒၣ် အကဘီယူၤလၢအပတီၢ်ထီကတၢၢ်သ့ၣ်တဖၣ် ဃုာ်ဒီးတၢ်စုကဝဲၤလၢအပတီၢ်ထီကတၢၢ်သ့ၣ်တဖၣ်, ဒီးလဲၤဟ့ၣ် present ဝဲဒၣ် Iran လၢအကိးသတြီၤထီၣ်ဝဲဒၣ် မ်တၢ်သံလီၤဘၣ်အမဲရကၤတက့ၢ်, မ်တၢ်သံလီၤဘၣ်အံၣ်စရ့လးတက့ၢ်. ဒီး Donald Trump တဝဲ ဆၢတဲာ်ဝဲဒၣ်လၢအကဘၣ်ဟ့ၣ် present ဝဲဒၣ်ပှၤသ့ၣ်တဖၣ်အံၤလၢဒိၣ်ခိၣ်သးဖးဒိၣ်, ဒီးလဲၤကွံာ်လီၤန့ၢ်ဝဲဒၣ်ဒိၣ်ခိၣ်သးဖးဒိၣ်သ့ၣ်တဖၣ်, ကမ့ၢ်ဝဲဒၣ်လၢ ဒိၣ်ခိၣ်သးဖးဒိၣ်န့ၣ် ကမ့ၢ်ဝဲဒၣ်လၢ 14 ဖျၢၣ်, ဒီးမျိာ်သၣ်အဂၤသ့ၣ်တဖၣ်န့ၣ်နီၤ အဖျၢၣ် 30 ထဲန့ၣ်ညါ, ဒီးမၤလီၤကလဲကွံာ်ဝဲဒၣ် Iran တ့ထီၣ်ဝဲဒၣ် nuclear တၢ်လီၢ်သၢတီၤဒၣ်ဝဲ, ဒီးတၢ်ခဲလၢာ်ခဲဆ့လဲၤသးဘျ့ဘျ့ဆှီဆှီ, ပှၤကမျၢၢ်တဂၤမးတသံဘၣ်နီၤ, target န့ၣ်နီၤ ဒ်ပာ်ပနီၣ်ဝဲဒၣ်အသိးန့ၣ်နီၤ လီၤတဲာ်ဝဲဒၣ်တီတီလီၤ. အမဲရကၤသုးဖိတဂၤမးတဘၣ်ဒိဘၣ်ထံးတသံဘၣ်. တၢ်ဝဲအံၤန့ၣ်နီၤ မ့ၢ်ဘၣ်တဲန့ၣ်နီၤ operation တခါအံၤန့ၣ်နီၤ လဲၤသးန့ၣ် ဘျ့ဘျ့ဆှီဆှီကတၢၢ်လီၤ. ဒီးပှၤကိးဂၤဒဲးကြၢးသးခုဝဲဒၣ်လၢ အမဲရကၤတဝဲမၤဟးဂီၤကွံာ်ဝဲဒၣ် ပှၤအၢပှၤသီတဒူၣ်အံၤ အတၢ်ကူၣ်ထီၣ်ဖးလီၤ ဒီးအတၢ်မၤသဘံၣ်သဘုၣ်တၢ်လၢမုၢ်ထီၣ်တၢ်ခၢၣ်သးဖဲန့ၣ်, ဘၣ်မနုၤဃိလဲၣ်, Iran ပှၤပၢတၢ်လၢအမ့ၢ်ဝဲဒၣ် Islamic Revolutionary Guard Corps သ့ၣ်တဖၣ်အံၤန့ၣ် မ့ၢ်ပှၤသ့ၣ်တဖၣ်လၢဆီၣ်ဘံၣ်ဆီၣ်ဘၢဝဲဒၣ်ထံဖိကီၢ်ဖိ, တနံၣ်တနံၣ်န့ၣ် မၤသံဝဲဒၣ်ကစၢ်ထံဖိကီၢ်ဖိအါမး, ပိာ်မုၣ်သ့ၣ်တဖၣ်န့ၣ်နီၤ မၤကမၣ်တၢ်တစဲးလီၤန့ၣ် တၢ်ကွံာ်သံအီၤလၢလၢၢ်, တၢ်မၤသံဝဲဒၣ်ပိာ်မုၣ်ပိာ်မၢၤသ့ၣ်တဖၣ်န့ၣ်နီၤ ကဲထီၣ်ဝဲဒၣ်အါမးလၢထံကီၢ်ဝဲန့ၣ်, ဒီးတၢ်ဝဲန့ၣ်တကးဒံးဘၣ်, Iran တဝဲန့ၣ် ဘုၣ်လီၤဝဲဒၣ် ပှၤအၢပှၤသီလၢအမ့ၢ်ဒၣ် Hamas သ့ၣ်, Hezbollah သ့ၣ်, Houthi သ့ၣ်, ဒီးဟ့ၣ်ဝဲဒၣ်ပှၤသ့ၣ်တဖၣ်အံၤလၢတၢ်စုကဝဲၤလၢကထီဒါဝဲဒၣ်အံၣ်စရ့လးဒီးကမၤတၢထီၣ်တၢလီၤတၢ်လၢမုၢ်ထီၣ်တၢ်ခၢၣ်သးဖဲန့ၣ်နီၤ. ဒီးနမ့ၢ်ကွၢ်န့ၣ် အမဲရကၤပဒိၣ်ပပှၢ်လၢအပူၤကွံာ်သ့ၣ်တဖၣ်န့ၣ် အဲၣ်ဒိးဝဲဒၣ်လၢ Iran တဝဲန့ၣ် ကပတုာ်ဝဲဒၣ်တၢ်တ့ထီၣ်ဝဲဒၣ် nuclear, ဒီးပှၤတဂၤလၢ်လၢ်လၢ အနုာ်လီၤဝဲဒၣ်တၢ်ဃုထၢလၢကကဲထီၣ်ဝဲဒၣ်လၢကီၢ်ခိၣ်န့ၣ် ကိးသတြီၤထီၣ်ဝဲဒၣ်နီၤ, တဲလီၤဝဲဒၣ် campaign ဝဲဒၣ်လၢနီၤ ယမ့ၢ်ကဲထီၣ်ကီၢ်ခိၣ်န့ၣ်နီၤ Iran ဝဲန့ၣ် တဘၣ်အိၣ်ဒီးတၢ်စုကဝဲၤဘၣ်နီၤ, ပကမၤဘျ့ကွံာ်အီၤ, အခီပညီစံးတၢ်န့ၣ် ပကလဲၤကွံာ်လီၤမ့ၣ်ပိၢ်လၢအဖီခိၣ်လီၤ အဲၣ်ဒိးတဲဒ်န့ၣ်. ဘၣ်ဆၣ်ဒီး အမဲရကၤခိၣ်နၢ်လၢအဟဲလၢအပူၤကွံာ်သ့ၣ်တဖၣ်န့ၣ်နီၤ တမၤဝဲဒၣ်နီတဂၤဘၣ်, တမၤလၢထီၣ်ပှဲၤထီၣ်ဝဲဒၣ်ဘၣ်. တကးဒံးဘၣ်န့ၣ် ဟ့ၣ်ဝဲဒၣ် Iran လၢကျိၣ်စ့, ဘၣ်မနုၤဃိဟ့ၣ်ဝဲဒၣ်လဲၣ်နီၤ, တဲဒၣ် okay ပကဟ့ၣ်နၤစ့, အဝဲန့ၣ် အကကွဲၢ် 100 200 တဘၣ်တ့ထီၣ်ဝဲဒၣ် nuclear တဂ့ၤ. ဆိကမိၣ်ဝဲဒၣ်လၢအတၢ်ကဲအဖိယၢ်န့ၣ်နီၤ. ဒီး Iran န့ၣ် အလဲၣ်ဝဲန့ၣ် အဟံးန့ၢ်ဝဲဒၣ်စ့နီၤ, Obama ဟ့ၣ်ဝဲဒၣ် Iran စ့ဒီဒူၣ်, ဒီး Iran ဟံးန့ၢ် Iran တ့အါထီၣ်ဝဲဒၣ် တၢ်စုကဝဲၤတၢ်ပီးတၢ်လီသ့ၣ်တဖၣ်လၢတၢ်ကက့ၤတ့အါထီၣ်ဝဲ တၢ်ကတ့ကဲထီၣ်ဝဲဒၣ် nuclear အဂီၢ်, ဒီးယကပျးန့ၢ်ဝဲဒၣ်သုလၢတၢ်အုၣ်ကီၤသ့ၣ်တဖၣ်အံၤ. And I want the Iranians to know that if I'm president, we will attack Iran. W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 hatever stage of development they might be in their nuclear weapons program in the next 10 years, during which they might foolishly consider launching an attack on Israel, we would be able to totally obliterate them, obliterate them, obliterate them. I'm Donald Trump, and I approve this message. Because a nuclear Iran is a threat to our national security, and it's a threat to Israel's national security. We cannot afford to have a nuclear arms race in the most volatile region of the world. Iran's a state sponsor of terrorism, and for them to be able to provide nuclear technology to non-state actors, that's unacceptable. And they have said that they want to see Israel wiped off the map. So the offers Iran a choice. They can take the diplomatic route and end their nuclear program, or they will have to face a united world and a United States president, me, who said we're not going to take any options off the table. အဝဲအံၤန့ၣ် Democrat candidate သ့ၣ်တဖၣ် တဂၤန့ၣ် Hillary Clinton လၢအဒိဃုထၢအသးသဃဲၤဒီး Donald Trump ဘၣ်ဆၣ်ဒီးအရှုံး, အတဲဝဲဒၣ်လၢ သးမ့ၢ်ကဲထီၣ်ကီၢ်ခိၣ်န့ၣ် သးကမၤဘျ့ကွံာ် Iran လီၤ, သးတပျဲဝဲဒၣ်လၢအကအိၣ်ဒီး nuclear ဘၣ်. ဒီးအဝဲတဂၤန့ၣ် Obama သုသ့ၣ်ညါဝဲဒၣ်ကိးဂၤဒဲးလီၤ. အကတိၤဝဲဒၣ်တမံၤဃီလီၤ တဲဒၣ် Iran ဝဲန့ၣ်နီၤ အမ့ၢ်ဝဲဒၣ်ပှၤအၢပှၤသီ လၢအသ့ထီၣ်ဝဲဒၣ် nuclear ကမၤဟးဂီၤဝဲဒၣ်ကီၢ်အံၣ်စရ့လး ဒီးပပျဲဝဲဒၣ်တၢ်အံၤတသ့ဘၣ်နီၤ. Iran ဝဲန့ၣ်နီၤ မ့ၢ်တမၤတၢ်မုာ်တၢ်ခုၣ်ဒီး မ့ၢ်တပာ်တ့ၢ်ဒၣ်တၢ်မၤ တၢ်တ့ထီၣ်ဝဲဒၣ် nuclear ဘၣ်ဒီး ကထံၣ်ဘၣ်ဝဲဒၣ်နီၤ တၢ်ဒုးတၢ်ယၤဒီးအမဲရကၤဒီး UN အအံၤန့ၣ် Democrat သ့ၣ်တဖၣ်တဲဝဲနီၤ. ဒီးအဝဲသ့ၣ်တဲဝဲခါန့ၣ်နီၤ ပှၤပူထီၣ်လီထီၣ်တၢ်တဂၤ ပှၤပာ်ဒ့ၣ်ပာ်ကမၣ်တဂၤ နီတဂၤဘၣ်. နာ်က့မတၤလၢအမၤလၢပှဲၤတၢ်လဲၣ် Donald Trump နီၤ. Donald Trump ဝဲန့ၣ်နီၤ မၤလၢထီၣ်ပှဲၤထီၣ်ဝဲဒၣ် ဒ်အတဲဝဲဒၣ်အသိး, ဘၣ်ဆၣ်ဒီးပှၤတဲဒၣ် Donald Trump န့ၣ် သးလီတၢ်ဒုးတၢ်ယၤ Donald Trump အဲၣ်ဒိးမၤသဘံၣ်သဘုၣ်တၢ် နာ်က့ Donald Trump ကွဲးန့ၢ်ဝဲဒၣ် Iran Islamic Revolution Guard အခိၣ်အနၢ်သ့ၣ်တဖၣ်အံၤ လၢလံာ်ကွဲးန့ၢ်ဝဲဒၣ်အီၤ ဟ့ၣ်ဝဲဒၣ်တၢ်ဆၢကတီၢ်သီ 60 ပှၤသ့ၣ်တဖၣ်အံၤတဒိကနၣ်ဘၣ်အမဲာ်ညါန့ၣ် နံၣ်ဘၣ်ဖးလဲဝဲဒၣ်နီၤ, တဲဒၣ်လၢ Donald Trump န့ၣ် joker လီၤ. ဒီးအဝဲအံၤန့ၣ်ထံၣ်ဘၣ်ဝဲဒၣ်မိၢ်လံၤမိၢ်ပှၢ် အန့ၣ်အတ့ဝဲဒၣ်တၢ်စုကဝဲၤဘူးကကဲထီၣ်လံနီၤ. Democrat ခိၣ်နၢ်လၢညါသ့ၣ်တဖၣ်တဲဒၣ်လီၤမ့ၢ်ဧါ Iran တဝဲန့ၣ် မ့ၢ်အိၣ်ဒီးတၢ်စုကဝဲၤ nuclear တၢ်စုကဝဲၤန့ၣ် ပကဘၣ်ပတုာ်ကွံာ်ဝဲဒၣ်အီၤလီၤ. ပကဘၣ်မၤဟးဂီၤကွံာ်ဝဲဒၣ်လီၤ. မ့ၢ်ကန့ၣ် Donald Trump မၤဟးဂီၤန့ၣ် Democrat သ့ၣ်တဖၣ်တသးခုဘၣ်လဲၣ်. ပှၤကိးဂၤဒဲးပှံထီၣ် Donald Trump ဘၣ်လဲၣ်. အဝဲန့ၣ် တၢ်လၢ politician တၢ်လၢပှၤဂဲၤထံရူၢ်ကီၢ်သဲးသ့ၣ်တဖၣ်န့ၣ်နီၤ အတလီၤဆီနီတဂၤဘၣ်. ဘၣ်ဆၣ်ဒီးပှၤကမျၢၢ်သ့ၣ်တဖၣ်န့ၣ် ပျုၢ် Democrat ခိၣ်နၢ်တဲခါအီၤဒ်န့ၣ် အသူၣ်အသးတဘၣ်နီတမံၤဘၣ်. Donald Trump မၤလၢထီၣ်ပှဲၤထီၣ်အီၤဒ်န့ၣ် ပှၤသ့ၣ်တဖၣ်န့ၣ် ကပျုၢ်ထီၣ်သးလီၤ. ဒီး ကဲနီၤ ပကွၢ်ဝဲဒၣ်နီၤ တၢ်မၤသးခဲခဲအံၤန့ၣ် Iran တဝဲန့ၣ် အတၢ်စုကဝဲၤဘူးကကဲထီၣ်န့ၣ် အိၣ်တ့ၢ်ဒၣ်လၢအလါလီၤ. Iran တဝဲန့ၣ် ဆီၣ်ထွဲဝဲဒၣ် Hezbollah, ဆီၣ်ထွဲဝဲဒၣ် Hamas, ဆီၣ်ထွဲဝဲဒၣ် Houthi သ့ၣ်တဖၣ်န့ၣ် ဒုးအိၣ်ထီၣ်တၢ်ကီတၢ်ခဲမ့ၢ်ဘၣ်တဲန့ၣ် လၢဟီၣ်ခိၣ်ဒီဘ့ၣ် ဘၣ်မနုၤဃိလဲၣ်. လီၢ်ကဝီၤဝဲန့ၣ်န့ၣ် အိၣ်ဝဲဒၣ်ဒီးကဘီလၢအလဲၤတၢ်က့ၤတၢ်လၢ အကူလဲမၤကၤလၢအဆှၢဝဲဒၣ်ရ့ၣ်နီၣ်သိသ့ၣ်တဖၣ် လၢ Iran သ့ၣ်တဖၣ်အဃိန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲ လၢ Iran အဃိတဝဲန့ၣ်နီၤ ထံဖိကီၢ်ဖိလၢမုၢ်ထီၣ်တၢ်ခၢၣ်သးသ့ၣ်တဖၣ်န့ၣ် တအိၣ်ဘၣ်ဝဲဒၣ်လၢအမုာ်ဘၣ်. Iran ထံဖိကီၢ်ဖိလၢဟဲတုၤဝဲဒၣ်လၢထံဂုၤကီၢ်ဂၤဒၣ်လဲာ်န့ၣ် ပာ်ဖျါထီၣ်သးဒီးဆီၣ်ထွဲဝဲဒၣ် Donald Trump ဒီးအံၣ်စရ့လး အတၢ်မၤဟးဂီၤကွံာ်ဝဲဒၣ် nuclear သ့ၣ်တဖၣ်အံၤ. ဘၣ်မနုၤဃိလၢပှၤအဂၤသ့ၣ်တဖၣ်ပာ်ဒ့ၣ်ပာ်ကမၣ်ဒၣ် Donald Trump လဲၣ်, တဲဒၣ်လၢတၢ်ဒုးကကဲထီၣ်ဝဲဒၣ်လၢ Donald Trump အဃိ တၢ်လီၢ်တၢ်ကျဲဖဲန့ၣ်န့ၣ် တၢ်ဒုးကဲထီၣ်ဃဲဃဲလံ. သုမ့ၢ်တမၤဝံၤမၤတ့ၢ်ကွံာ်ဝဲဒၣ် Iran သ့ၣ်တဖၣ်အံၤန့ၣ် ခါဆူညါန့ၣ် အဝဲသ့ၣ် စှၤလါအတီၢ်ပူၤလီၤ အ nuclear တၢ်စုကဝဲၤမ့ၢ်ကဲထီၣ်န့ၣ် ပှၤသ့ၣ်တဖၣ်န့ၣ် ပှၤဘူၣ်တၢ်, ပှၤတခဲဝဲဒၣ်ကစၢ်ထံဖိကီၢ်ဖိအသးသမူဘၣ်. အမ့ၢ်ဟ့ၣ်လီၤဝဲဒၣ်ပှၤလၢအပျုၢ်တဂၤမ့ၢ်တဲဝဲဒၣ်လၢ နမ့ၢ်လဲၤမၤသံဝဲဒၣ်ပှၤခရံာ်ဖိသ့ၣ်တဖၣ်, နမ့ၢ်လဲၤမၤသံဝဲဒၣ်ပှၤယူဒၤဖိသ့ၣ်တဖၣ်အံၤဒ်န့ၣ် အလါကဟ့ၣ်နၤ မုၣ်ကနီၤစီဆှံအဂၤ 70 လီၤန့ၣ် အကမၤဝဲဒၣ်လီၤ. အကမၤ အနီၢ်ကီၢ်န့ၣ် ပှၤလၢအတၢ်ကမၣ်အိၣ်န့ၣ်မ့ၢ်ဒၣ် Democrat ခိၣ်နၢ် လီၤဆီဒၣ်တၢ် Obama တဝဲ. Obama အစုပူၤန့ၣ် အဆိကမိၣ်ဝဲဒၣ်လၢ Iran တၢ်ဖၢခိၣ်သ့ၣ်တဖၣ်န့ၣ် ကဲဝဲဒၣ် အဖိခွါ, အမါဖိသၣ်အဖိခွါ. Obama မၤဝဲဒၣ်ဒ်လဲၣ်နသ့ၣ်ညါ. Obama တဲဝဲဒၣ်နီၤ Iran တဘၣ်တ့ထီၣ်ဝဲဒၣ် nuclear တဂ့ၤ, ပကဟ့ၣ်နၤစ့လၢအကကွဲၢ်သ့ၣ်တဖၣ်နီၤ. ဒီးနဆိကမိၣ် Iran အီပီန့ၣ်, ယၤယမ့ၢ်ကဲ Iran သ့ၣ်န့ၣ် ယကတဲဒၣ် yes, Obama ဟ့ၣ်ယၤစ့အီၤန့ၣ် ယတတ့ထီၣ် nuclear ဘၣ်. Obama ဟ့ၣ်လီၤဝဲဒၣ် Iran စ့သ့ၣ်တဖၣ်လၢအကကွဲၢ်လၢအကယၤသ့ၣ်တဖၣ်. Obama ဟ့ၣ်လီၤဝဲဒၣ်စ့ဆံးအါလဲၣ်န့ၣ် ယကဆဲးကွၢ်စ့လဲၣ်နီၤ. ကဲ, Obama ဟ့ၣ်ဝဲဒၣ်န့ၣ်နီၤ, 150 billion. ယပှၤလၢအသးဟ့ Donald Trump သ့ၣ်တဖၣ်အံၤ ဒိကနၣ်နီၤ, တလိၣ်သုအဲၣ် Donald Trump ဘၣ်, နာ်က့သ့ၣ်န့ၣ် သုကွၢ်တခီတၢၢ်တၢ်တသ့ဘၣ်နီၤ. Democrat အ president လၢအမ့ၢ်ဒၣ် Obama တဝဲန့ၣ် ဟ့ၣ်လီၤဝဲဒၣ် Iran အစ့ 150 billion နီၤ. တဲဝဲဒၣ်လၢ လၢအံၤကူၣ်ပှ့ၤ 150 ကဘီ, တဘၣ်တ့ထီၣ် nuclear တဂ့ၤ. ဘျီတၢ်ဖီခိၣ်ဟံးဝဲဒၣ်စ့န့ၣ်, တၢ်ဖီခိၣ်က့ၤတ့ထီၣ်ဝဲဒၣ် nuclear က့ၤခူၣ်တၢ်ပူၤန့ၣ်, အဃိသတးန့ၣ် မတၤလၢအမၤစၢၤဝဲဒၣ် Iran လၢကတ့ထီၣ် nuclear လဲၣ်, Democrat သ့ၣ်တဖၣ်, အကဲဝဲဒၣ် Obama. အဃိသတးန့ၣ် မ့ၢ်ဘၣ်တဲန့ၣ် Donald Trump ဝဲန့ၣ် မၤရှဲက့ၤဝဲဒၣ် Obama အတၢ်ဘှံးဘှီး, ဒီးပှၤပာ်ဝဲဒၣ်တၢ်ကမၣ်လၢအဝဲန့ၣ် Donald Trump အလိၤသ့ၣ်တဖၣ်နီၤ, အဝဲန့ၣ် ထံဒိၣ်ကီၢ်လဲၢ် ပှၤဂဲၤထံရူၢ်ကီၢ်သဲးသ့ၣ်တဖၣ်အါမးနီၤ, Donald Trump ဝဲန့ၣ်နီၤ ကမၤသဘံၣ်သဘုၣ်ထီၣ်တၢ်လီၤနီၤ, uranium သ့ၣ်တဖၣ်နီၤ ပိၢ်ဖးထီၣ် မ့ၢ်ကဲထီၣ်တၢ်စုၣ်တၢ်ပျၢ်နီၤ တၢ်ဒုးတၢ်ယၤမနုၤမနုၤ, ဟီၣ်ခိၣ်တၢ်ဒုး ဖးဒိၣ်သၢဘျီဘျီကဲထီၣ်လီၤ. အန့ၣ်အီၤန့ၣ်န့ၣ် Donald Trump လဲၤကွံာ်လီၤဝဲဒၣ် မ့ၣ်ပိၢ်တဘျီလီၤ. တဘျီလီၤ. အန့ၣ်အဖျၢၣ် 40, အဖျၢၣ်အဝဲန့ၣ် 44 ဖျၢၣ်ဖိလီၤ. 44 ဖျၢၣ်ဖိလီၤ. တဖျၢၣ်န့ၣ် ယဲၢ်ကကွဲၢ်ညါနီၤ. OK, နာ်က့သ့ၣ်န့ၣ် ယကတဲပၠးဝဲဒၣ်သု Obama အစုပူၤဒၣ်ဝဲန့ၣ် အဝဲ bomb ဝဲဒၣ်ထံကီၢ်ပှဲၤဘ့ၣ်လဲၣ်. ပှၤဟ့ၣ်ဝဲဒၣ် Obama လၢ Nobel Peace Prize. နာ်က့သ့ၣ်န့ၣ် Obama ကွံာ်လီၤမ့ၣ်ပိၢ်လၢထံကီၢ်ပှဲၤဘ့ၣ်လဲၣ်နီၤ. လၢအံၤန့ၣ် Obama တဝဲန့ၣ် strike ဝဲဒၣ် Libya ထံကီၢ်, Syria ထံကီၢ်, Pakistan ထံကီၢ်, Yemen ထံကီၢ်နီၤ. ဒီးဖဲဖဲအံၤန့ၣ် Bill Clinton လၢအကဲဝဲဒၣ် Democrat အကီၢ်ခိၣ်စ့ၢ်ကီးန့ၣ်နီၤ လၢတချုး Obama ဒံးဘၣ်န့ၣ် bomb ဝဲဒၣ် Iraq, bomb ဝဲဒၣ် Bosnia, bomb ဝဲဒၣ် Kosovo, ဒီးအဝဲန့ၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ်နီၤ. အန့ၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်မး aggression အဝဲန့ၣ် တၢ်အိၣ်သးမးတအၢထဲသိး Iran ဘၣ်နီၤ. ဒီးဃ့န့ၢ်ဝဲဒၣ် တၢ်ပျဲလၢ Congress ဧါ, တဃ့န့ၢ်ဝဲဒၣ်ဘၣ်. ပှၤပာ်ဝဲဒၣ်တၢ်ကမၣ်လၢ Donald Trump အလိၤလၢတဲဒၣ်လၢအတၢ်တဟံးန့ၢ်ဝဲဒၣ် Congress အတၢ်ပျဲဘၣ်. ဒီးယကတဲပၠးဝဲဒၣ်သု, ပှၤလၢအတသ့ၣ်ညါဝဲဒၣ် အမဲရကၤတၢ်ဘျၢသ့ၣ်တဖၣ် constitution သ့ၣ်တဖၣ်န့ၣ် media တဝဲ တၢ်ကစီၣ်သ့ၣ်တဖၣ်တဝဲ လံၣ်အီၣ်လီအီၣ်ဝဲဒၣ်အဝဲသ့ၣ်န့ၣ်, ဘၣ်မနုၤဃိလဲၣ်နီၤ, ဖဲအံၤန့ၣ် War Powers Resolution of 1973 နီၤ, 1973 တၢ်ဒုးတၢ်ယၤတၢ်ဘှါရှဲအတၢ်စိကမီၤဖဲအံၤန့ၣ် အမဲရကၤကီၢ်ခိၣ်တဝဲန့ၣ် အိၣ်ဝဲဒၣ်တၢ်ခွဲးတၢ်ယာ်လၢပှဲၤပှဲၤလၢ ကပျၢ်လီၤဝဲဒၣ် သုးမုၢ် ဒီးတၢ်ဘၣ်ယိၣ်ဘၣ်ဘှီမ့ၢ်အိၣ်ဝဲဒၣ်နီၤ, ဒ်သိးလၢ nuclear သ့ၣ်မ့ၢ်ဂ့ၤ ဒီးတၢ်ဘၣ်ယိၣ်ဘၣ်ဘှီအဒိၣ်မုၢ်မ့ၢ်အိၣ်ဝဲဒၣ်န့ၣ် ပျၢ်လီၤဝဲဒၣ်သုးမုၢ်န့ၢ်ဝဲဒၣ်, ဘၣ်ဆၣ်ဒီး တၢ်လ့မ့ၢ်ဃာ်အိၣ်လီၤနီၤ, အသီ 60 လၢအကဲဝဲဒၣ် combat operation နီၤ, မ့မ့ၢ်တၢ်ဒုးန့ၣ်အသီ 60, ဒီးမ့မ့ၢ်ဝဲဒၣ်လၢအဝဲန့ၣ် တၢ်ဟ့ၣ်အါထီၣ်ဝဲဒၣ်အသီ 30 လၢက withdraw နီၤ, ကဟးထီၣ်က့ၤဝဲဒၣ်အဂီၢ်နီၤ, ဒီးကဘၣ်ဒုးသ့ၣ်ညါဝဲဒၣ် Congress လၢ 48 နၣ်ရံၣ်အတီၢ်ပူၤ. ဒီးဖဲအံၤန့ၣ် တဲပျးသုဒီပုၢ်ဝဲၢ်နီၤ, နကွၢ် Donald Trump မ့ၢ်တမုာ်ထဲလဲၣ်နာ်က့သ့ၣ် အတမၤကမၣ်ဝဲဒၣ်တၢ်ဘျၢနီတမံၤဘၣ်. တၢ်ဝဲအံၤန့ၣ် အခိၣ်နူာ်အိၣ်ဝဲဒၣ်က့, နဆိကမိၣ် Donald Trump န့ၣ် အတပံတကၠီၣ်ဘၣ်န့ၣ် အအိၣ်တဂၤလီၤ. ပှၤတဂၤလၢအသူၣ်ထီၣ်ညါအကစၢ် business လၢအလီၤလိၣ်လၢအကကွဲၢ်ညါန့ၣ်, အကဲထီၣ်ကီၢ်ခိၣ်န့ၣ် အိၣ်စ့ၢ်ကီးဝဲဒၣ်ဒီး သုးခိၣ်သုးနၢ်သုးခိၣ်ကျၢၢ်ပှၤကူၣ်လိာ်တၢ်သ့ၣ်တဖၣ်မ့ၢ်ဧါ. ဒီးအဝဲဟံးန့ၢ်ဝဲဒၣ်တၢ်ဟ့ၣ်ကူၣ်သ့ၣ်တဖၣ်လီၤမ့ၢ်ဧါ. ပှၤသ့ၣ်တဖၣ်ကတဲပျးလီၤ တၢ်ဘျၢအိၣ်ဒ်လဲၣ် အစိကမီၤအိၣ်ဒ်လဲၣ်မ့ၢ်ဧါ. အဃိသတးန့ၣ် အဝဲသ့ၣ်ညါဝဲဒၣ်နီၤ. အဃိန့ၣ် မၤဝဲဒၣ် operation တခါအံၤန့ၣ် ဂ့ၤဒၣ်တက့ၢ်လၢတတဲပျးဝဲဒၣ် Democrat သ့ၣ်တဖၣ်ဘၣ်. Democrat သ့ၣ်တဖၣ်န့ၣ် နမ့ၢ်တဲပျးအီၤန့ၣ် အကလဲၤတဲပျးဝဲဒၣ်ပၢ် Iran လီၤ. အကလဲၤတဲပျးက့ၤဝဲဒၣ် ပှၤအၢပှၤသီသ့ၣ်တဖၣ်လီၤ. ဘၣ်မနုၤအဃိလဲၣ် ပှၤသ့ၣ်တဖၣ်န့ၣ် ဆီၣ်ထွဲဝဲဒၣ် Hamas ဒီးပှၤကတဲဒၣ်လၢ ယတဲန့ၣ် တၢ်အုၣ်ကီၤတအိၣ်ဘၣ်ဒံးဘၣ်. ဒီးအကိးသတြီထီၣ်မ့ၢ် Free Palestine ကိးမုၢ်နံၤဒဲးန့ၣ် Free Palestine လၢမတၤစုပူၤလဲၣ်, Hamas ပၢဝဲဒၣ် Palestine တမ့ၢ်ဧါ, Gaza တမ့ၢ်ဧါ, ဒီးမတၤဆီၣ်ထွဲဝဲဒၣ် Hamas လဲၣ်, Iran မ့ၢ်ဧါ. အဃိသတးန့ၣ် Democrat သ့ၣ်တဖၣ်န့ၣ်ယါ အတသ့ၣ်ညါဝဲဒၣ်အဒုၣ်အဒါလၢၤဘၣ်. ဆိကမိၣ်ဝဲဒၣ်လၢဟီၣ်ခိၣ်ဝဲအံၤ အဝဲန့ၣ် kumbaya နီၤ, kumbaya စံးဒၣ် ဆိကမိၣ်ဝဲဒၣ်လၢ ပှၤကိးဂၤဒဲးန့ၣ်မုာ်လီၤနီၤ. တအိၣ်ဘူးဝဲဒၣ်လၢမုၢ်ထီၣ်တၢ်ခၢၣ်သးဘၣ်, ထံကီၢ်ဖဲန့ၣ်သ့ၣ်တဖၣ်န့ၣ် တပှၢ်တၢၢ်လီၤ. ပိာ်မုၣ်မးန့ၣ် တမၤဘၢအသးမးန့ၣ် ပှၤဒိးတဲာ်အကိၣ်ဒံး နဆိကမိၣ်သးလၢ ပှၤကီၢ်မုၢ်နုာ်လၢအမ့ၢ်ကၤဆ့ကၤန့ၣ် တကွံာ်တပျ့ၤတပာ်လံာ်ပာ်ကဲတၢ်တသ့ၣ်ညါ ထံကီၢ်တၢ်သိၣ်တၢ်သီတၢ်ဘျၢ ပှၤဟဲနုာ်လၢထံကီၢ်ဖိးသဲစးတဖိးသဲစးတသ့ၣ်ညါနီၤ. ပူထီၣ်ပူလီၤတၢ်ခဲလၢာ်ခဲဆ့ထီဒါက့ၤ ကစၢ်ပဒိၣ်ပပှၢ်ယဲအံၤန့ၣ် မ့ၢ်လဲၤလၢမုၢ်ထီၣ်တၢ်ခၢၣ်သးန့ၣ်ယါ တၢ်ကကွံာ်သံအီၤလၢလၢာ်နီၤ. ပှၤသ့ၣ်တဖၣ်အံၤန့ၣ် အီပီတသ့ၣ်ညါဝဲဒၣ်ဘၣ်. အဃိသတးန့ၣ် Donald Trump ဝဲအမၤ operation တခါအံၤန့ၣ် အဖီၣ်ဝဲဒၣ်သဲစးခဲလၢာ်လီၤ. ဒီးအဒုးသ့ၣ်ညါဝဲဒၣ် Congress က့နီၤ, 48 နၣ်ရံၣ်အတီၢ်ပူၤကဘၣ်ဒုးသ့ၣ်ညါဝဲဒၣ်မ့ၢ်ဧါ. ဒီးပျၢ်လီၤဝဲဒၣ်ကဘီယူၤအလဲၤဒီးဟဲက့ၤမးန့ၣ် တံာ်တာ်လီၤ 37 နၣ်ရံၣ်လီၤဒီး မ့ၢ်ဧါ. အဃိသတးန့ၣ် ဟီၣ်ခိၣ်တၢ်ဒုးဖးဒိၣ်သၢဘျီဘျီကဲထီၣ်လံဧါ, ကဲပကကွၢ်ဝဲဒၣ်တၢ်သ့ၣ်တဖၣ်အံၤနီၤ. ဒီးနမ့ၢ်ကွၢ်ဝဲဒၣ်ခဲခဲအံၤန့ၣ် ယနာ်ဝဲဒၣ်သပှၢ်တၢၢ်လၢ ဖဲလၢ အမဲရကၤသုးကလံၤကျိၤခိၣ်နၢ်သ့ၣ်တဖၣ် plan လီၤတၢ်န့ၣ် အဝဲသ့ၣ်သ့ၣ်ညါဝဲဒၣ်လီၤ Iran ဝဲန့ၣ် ကမၤဆၢဝဲဒၣ်ဒ်လဲၣ်, အဝဲသ့ၣ်ကဘၣ်ဒီတဒၢသးဒ်လဲၣ်, plan B န့ၣ်အိၣ်ဝဲဒၣ်လီၤ. တၢ်လၢအမဲရကၤန့ၣ် တမ့ၢ်ဝဲဒၣ်ကလီကလးဘၣ် မ့ၢ်ဧါ. အမဲရကၤသုးန့ၣ် အစိကမီၤဒိၣ်ကတၢၢ်လၢဟီၣ်ခိၣ်ချၢ, နဆိကမိၣ်သးလၢအကလဲၤကွံာ်လီၤဝဲဒၣ် ဒိၣ်ခိၣ်သၣ်ဝံၤအဒံး အကဟဲက့ၤဝဲန့ၣ် အကဖးရံာ်ဝဲဒီး အကမံစူၤမံခ့ဝဲဒၣ်န့ၣ် plan လီၤဃာ်ဒၣ်ခဲလၢာ်ခဲဆ့, operation တခါအံၤန့ၣ် plan လီၤပာ်ဝဲဒၣ်လၢတချုးဒံးလၢ လါ June ဒံးဘၣ်လံၤလံၤလံၤ. အဃိသတးန့ၣ် ပမ့ၢ်ကွၢ်ဝဲဒၣ်ခဲအံၤန့ၣ် ကဲ လၢမုၢ်ထီၣ်တၢ်ခၢၣ်သးနီၤ, Middle East ဖဲန့ၣ်န့ၣ် အမဲရကၤ base အိၣ်ဝဲဒၣ်ပှဲၤခါလဲၣ်. ပကွၢ်စၢ်ဝဲလၢထံကီၢ်သ့ၣ်တဖၣ်န့ၣ် လီၤဆီဒၣ်တၢ်လၢ Iran အခီၣ်ထံးန့ၣ်နီၤ, ထံကီၢ်သ့ၣ်တဖၣ်မနုၤအိၣ်ဝဲဒၣ်လဲၣ်. ကဲ Iran နီၤ အခီၣ်ထံးန့ၣ် ကအိၣ်ဝဲဒၣ်လၢဝဲန့ၣ် Kuwait နီၤ, Afghanistan, Bahrain, Qatar, ဘျီဒ်န့ၣ် United Arab Emirates, Oman, Saudi Arabia, Yemen နီၤ, Jordan, Iraq, Syria နီၤ, Turkey တၢ်သ့ၣ်တဖၣ်န့ၣ်နီၤ ဆဲးသးခဲလၢာ်နီၤ, အံၣ်စရ့လး, Egypt, ဒီးအမဲရကၤသုးတၢ်လီၢ်န့ၣ် အိၣ်ဝဲဒၣ်လၢ Qatar, Qatar ဒီး Iran န့ၣ်နီၤ ကအိၣ်ဒၣ်လၢအမံၤလၢ 100 လီၤ ကၠီၤစူၤန့ၣ်နီၤ ဘူးဘူးဖိလီၤ. ဒီး လၢ Qatar ဖဲန့ၣ်န့ၣ် အိၣ်ဝဲဒၣ်ဒီးအမဲရကၤအသုးကလံၤသုးနီၤ Air Force Base နီၤ လၢအမ့ၢ်ဒၣ် Al Udeid Air Base အိၣ်ဝဲဒၣ်လၢ Qatar ဖဲန့ၣ်. ဒ်န့ၣ်အသိးလၢ Kuwait ဖဲန့ၣ်စ့ၢ်ကီးန့ၣ် US Army Center အိၣ်စ့ၢ်ကီးဝဲဒၣ် လၢအကဲဝဲဒၣ် Camp Arifjan အိၣ်ဝဲဒၣ်ဖဲန့ၣ်. ဒီးလၢဝဲန့ၣ် Kuwait တၢ်လီၢ်ခံတီၤတတီၤန့ၣ်နီၤ Camp Buehring အိၣ်ဝဲဒၣ်စ့ၢ်ကီးနီၤ. ဒီးလၢ Iraq ဖဲန့ၣ်န့ၣ် အမဲရကၤသုးအိၣ်ဝဲဒၣ်, လၢ Bahrain ဖဲန့ၣ်န့ၣ် အမဲရကၤသုးအိၣ်ဝဲဒၣ်, လၢ Egypt ဖဲန့ၣ် အမဲရကၤသုးအိၣ်ဝဲဒၣ်, လၢ Jordan ဖဲန့ၣ် အမဲရကၤသုးအိၣ်ဝဲဒၣ်, လၢ Kuwait ဖဲန့ၣ် အမဲရကၤသုးအိၣ်ဝဲဒၣ်, လၢ Saudi Arabia အမဲရကၤသုးအိၣ်ဝဲဒၣ်, Syria, United Arab Emirates အမဲရကၤသုးအိၣ်ဝဲဒၣ် ဒီကလးညါ လၢမုၢ်ထီၣ်တၢ်ခၢၣ်သးဖဲန့ၣ်. ဒီးတကးဒံးဘၣ်န့ၣ် အမဲရကၤဆှၢလီၤပာ်စၢၤဝဲဒၣ် အထံသုးကဘီသ့ၣ် ကဘီယူၤလၢအခးသဲဖးမျိာ်သးသ့ၣ်တဖၣ်သ့ၣ်ဒီဒူၣ်. အဃိသတးန့ၣ် တနံၤညါအံၤတဝဲန့ၣ် ဖဲလၢ Iran တဲဝဲဒၣ်လၢအကမၤဆၢဝဲဒၣ်အမဲရကၤန့ၣ် ပှၤယဆိကမိၣ်လၢကဖးဒိၣ်ညါက့မ့ၢ်နီၤ, ဘၣ်မနုၤဃိလဲၣ်, တၢ်ကပှံၢ်ထီၣ်ဝဲဖးဒိၣ်ညါ ပှၤလဲၤမၤဟးဂီၤဝဲဒၣ်န nuclear တၢ်လီၢ်ညါ. Iran တဝဲန့ၣ် ဟ့ၣ်ပလီၢ်ဆိဝဲဒၣ် Qatar နီၤ, တဲဝဲဒၣ်လၢ ပကခးလီၤဝဲဒၣ် အမဲရကၤကလံၤသုးတၢ်လီၢ်လီၤနီၤ. ဒီးဖဲန့ၣ်န့ၣ် မ့ၢ်ဝဲဒၣ်လၢမုၢ်ထူၣ်အဆၢကတီၢ်နံၤညါအံၤနီၤ, ကဘီယူၤလၢအလဲၤတၢ်က့ၤတၢ်သ့ၣ်တဖၣ်န့ၣ် တၢ်ပတုာ်ကွံာ်ဝဲဒၣ်လၢ Qatar မ့ၢ်ဂ့ၤ လၢ UAE မ့ၢ်ဂ့ၤနီၤ. ဒီး Qatar န့ၣ် မ့ၢ်ဘၣ်တဲန့ၣ်နီၤ, နမ့ၢ်က့ၤလၢယိၤကီၢ်န့ၣ်နီၤ, သုမ့ၢ်က့ၤဝဲဒၣ်လၢကျဲလၢ Middle East တဖၣ်န့ၣ် က့ၤဘၣ်လၢဖဲန့ၣ်မးမးလီၤနီၤ, ယဟါန့ၣ် အါတက့ၢ်ယဟးဘၣ်ကျဲတဘိန့ၣ်လီၤ. ဒီးကဘီယူၤဟးထီၣ်က့ၤလီၤဝဲဒၣ်နီၤ, လၢထံဒိၣ်ကီၢ်လဲၢ်နီၤ, ဟီၣ်ခိၣ်ဒီဘ့ၣ်ယူၤထီၣ်ဝဲဒၣ်လၢထံကီၢ်ဝဲန့ၣ်, လၢ Qatar လၢအဝဲန့ၣ် UAE လၢအကဲဒၣ် Dubai, Abu Dhabi ဖဲန့ၣ် တနံၤတနံၤန့ၣ်နီၤ, ဒီနံၤဃၣ်ဃၣ်လီၤ. အဃိသတးန့ၣ် ကဘီယူၤပတုာ်ဝဲဒၣ်ဘျီဃီနီၤ, ဘျီန့ၣ် တၢ်ပျံၤတၢ်ဖုးလီၤဘၣ်ဝဲဒၣ်နီၤ, ပှၤပျံၤတၢ်ဖုးတၢ်နီၤ, ဘၣ်မနုၤဃိလဲၣ်, ပှၤတဘျီညါအံၤဒ် Iran ကဆဲးထူဝဲဒၣ်လီၤနီၤ. ဒီးလီၤဂာ်လၢအဝဲန့ၣ် ဟီၣ်ခိၣ်တၢ်ဒုးဖးဒိၣ်သၢဘျီဘျီအကဒုးဝဲအံၤန့ၣ်နီၤ, ဖျါထီၣ်ဝဲဒၣ်ကယီကယီလံ, ကကဲထီၣ်လၢအမိၢ်လံၤမိၢ်ပှၢ်လီၤ တမ့ၢ်လၢအကဒုးဘၣ်. ဘၣ်ဆၣ်ဒီးနီၤ Iran ခးလီၤဝဲက့ၤ ခးဝဲလီၤ, ခးဝဲနာ်က့သ့ၣ်, ခးဝဲမးတတုၤလီၤလၢဟီၣ်ခိၣ်လီၤနီတဖျၢၣ်ဒီး, တၢ်ခးသဲးဖးကွံာ်ဒၣ်လၢတၢ်ဖးဖီန့ၣ်နီၤ. ဘၣ်မနုၤဃိလဲၣ်, လၢလါ June 13 သီလံၤလံၤန့ၣ်, အံၣ်စရ့လးအသုးဒၣ်ဝဲန့ၣ် လဲၤခးလီၤဝဲဒၣ် Iran အသုးဝဲၤလီၢ်ခိၣ်သ့ၣ်တၢ်လီၢ် nuclear တၢ်လီၢ် ကဘီယူၤပျီ မၤဟးဂီၤဝဲဒၣ် အသုးကဘီယူၤသ့ၣ်နီၤ တၢ်စုကဝဲၤသ့ၣ်ဖးအါညါလံ. ဒီးလၢ 12 သီအတီၢ်ပူၤတဝဲန့ၣ် တၢ်ဒုးတၢ်ယၤဝဲအံၤန့ၣ် Iran ဆဲးထူဝဲဒၣ်အံၣ်စရ့လးလၢမျိာ်သၣ်လၢအဖျၢၣ်လၢအကယၤညါ အဃိသတးန့ၣ် Iran နာ်က့လီၤဘှံးထီၣ်ဝဲဒၣ်စ့ၢ်ကီးလီၤနီၤ. ဒီးဖဲအံၤန့ၣ် Iran Supreme Leader နီၤ Khamenei တဲဝဲဒၣ်ဒ်အံၤနီၤ, We did not harm anyone. ပတမၤဘၣ်ဒိပှၤနီတဂၤဘၣ်. We will not accept any aggression from anyone under any circumstance. ပတတူၢ်လိာ်ဝဲဒၣ်လၢမတၤမၤဟဲ မၤဆူၣ်မၤဆိပှၤဒ်န့ၣ်ဘၣ်နီၤ, လၢတၢ်ဆၢကတီၢ်ဖဲလဲၣ်မ့ၢ်ဂ့ၤနီၤ, ဒီးမတၤတဂၤလဲၣ်မ့ၢ်ဂ့ၤ အတၢ်ဟဲမၤဆူၣ်န့ၣ် ပတတူၢ်လိာ်ဘၣ်နီၤ. And we will not submit to anyone's harassment. ဒီးတမ့ၢ်လၢပကတူၢ်ဝဲဒၣ်ပှၤဂၤတၢ်ဟဲမၤတရီတပါဘၣ်ဘၣ်. This is the logic of the Iranian nation နီၤ, တဲဝဲဒၣ်အဝဲန့ၣ်မ့ၢ်ဝဲဒၣ် Iran ထံဖိကီၢ်ဖိအဘီအမုၢ်ဒၣ်ဝဲ အတၢ်အိၣ်ဆၢထၢၣ်ဝဲဒၣ်န့ၣ်လီၤ. ယကနံၤကန့ၣ်လီၤ, ဟါဟါဟါ. အဃိ နတ့ထီၣ်တၢ်စုကဝဲၤလၢနကမၤသံ မၤလီၤတူာ်ပှၤအံၣ်စရ့လးဖိဒီဒူၣ်ဒီထၢ နတဲကဒါဃီလၢ we did not harm anyone နီၤ. ဘၣ်မနုၤဃိလဲၣ်, Iran တဝဲန့ၣ် အဂံၢ်ဘါစၢ်လီၤဖးဒိၣ်ညါလံ. ဘၣ်ဆၣ်ဒီး ဘၣ်မၤဆၢဝဲစဲး, ဘၣ်မနုၤဃိလဲၣ်, ဘၣ်ဂဲၤပျုၢ်ဂဲၤဆှါဝဲဒၣ်နီၤ. ပကတဲဒ်လဲၣ်, မဲာ်မ့ၢ်ဆှါအီၤန့ၣ် မဲာ်ကိၢ်နါဂီၤဘၣ်န့ၣ်န့ၣ် ဂဲၤပျုၢ်စၢ်န့ၣ်စၢ်မၠိလီၤ. အဃိသတးန့ၣ် အခးဝဲဒၣ်အမဲရကၤသုးတၢ်လီၢ်န့ၣ်နီၤ, လီၤဂာ်လၢအဝဲန့ၣ် ပစိၤအ့ၣ်ပှၤနီၤ. အမဲရကၤတဲဒၣ်လၢပစိၤအ့ၣ်နီၤ. ဒီးဖဲအံၤန့ၣ် Donald Trump က့ၤတဲဆၢဝဲဒၣ်က့နီၤ. Donald Trump ဝဲဒၣ်တဲဝဲဒၣ်နီၤ, အဝဲန့ၣ် Thank you for giving early notice န့ၣ်, တၢ်ဘျုးလၢနဒုးသ့ၣ်ညါဆိဝဲဒၣ်ပှၤလၢနကဟဲဒုးဝဲဒၣ် ပကလံၤသုးတၢ်လီၢ်လီၤနီၤ. အဃိန့ၣ် ဖးန့ၢ်ညါတဘျီခါအံၤ ဆိကမိၣ်ဝဲ ပှၤတဒူၣ်အံၤန့ၣ် အလီၤဂာ်လၢအဝဲန့ၣ် ယုၢ်ဒီးသးမံညီၤဒီးနီၤ, လူၤလိာ်သးတဘျီဘျီနီၤ, စံးဘျုးလိာ်ကဒီးသးခဲအံၤနီၤ. OK, ဒ်လဲၣ်ဂ့ၤန့ၣ်နီၤ, အဝဲ Iran တဝဲန့ၣ်နီၤ, အမၤအိၣ်မဲာ်အိၣ်နါဝဲဒၣ်လီၤ ဒီပုၢ်ဝဲၢ်, တမ့ၢ်လၢဟီၣ်ခိၣ်တၢ်ဒုးဖးဒိၣ်သၢဘျီဘျီကကဲထီၣ်ဘၣ်. ဘၣ်ဆၣ်ဒီး တၢ်ဒုးတၢ်ယၤလၢမုၢ်ထီၣ်တၢ်ခၢၣ်သးဝဲကပတုာ်ဧါ, တပတုာ်ဘၣ်. Why ဘၣ်မနုၤဃိလဲၣ်. လံာ်စီဆှံတဲပာ်ဝဲဒၣ်လံ, မုၢ်နံၤခံကတၢၢ်ဝဲအံၤန့ၣ် ဟီၣ်ခိၣ်ဘီမုၢ်ခဲလၢာ်န့ၣ် ကထီဒါဝဲဒၣ်ကီၢ်အံၣ်စရ့လးလီၤ. ကကျဲးစၢးဟံးန့ၢ်ဝဲဒၣ် ဝ့ၢ်ယရူၤၡလ့ၣ်လီၤ. ဘၣ်ဆၣ်ဒီးဝ့ၢ်ယရူၤၡလ့ၣ်ဝဲအံၤန့ၣ် မ့ၢ်ဝဲဒၣ်လၢၢ်တဖျၢၣ်လၢမတၤမးထူထဝါအီၤတန့ၢ်ဘၣ်. ဟီၣ်ခိၣ်ဘီမုၢ်သ့ၣ်တဖၣ်န့ၣ် ကထီဒါဝဲဒၣ်အံၣ်စရ့လး ပှၤကိးဂၤဒဲးကသးဟ့ဝဲဒၣ်ပှၤအံၣ်စရ့လးဖိ. ဘၣ်ဆၣ်ဒီး တၢ်စုကဝဲၤဒ်လဲၣ်တကလုာ်မးလၢအတ့ထီၣ်လၢ အကမၤဟးဂီၤဝဲဒၣ်ပှၤအံၣ်စရ့လးဖိန့ၣ် တဘီထီၣ်ညီထီၣ်ဘၣ်. ဒီး Iran တဝဲန့ၣ်မ့ၢ်ဒၣ်တၢ်အုၣ်ကီၤလၢသုမဲာ်ချံပူၤလီၤ ဒီပုၢ်ဝဲၢ်နီၤ. တနံၤညါအံၤန့ၣ် အံၣ်စရ့လးဒၣ်လဲာ်န့ၣ် စဲးခးလီၤဝဲဒၣ် Iran ဒံး. တနံၤညါအံၤတဝဲန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢ အံၣ်စရ့လးတဝဲန့ၣ် ခးလီၤဝဲဒၣ် Iran အကဘီယူၤပျီဃုဘ့ၣ်. တၢ်မ့ၢ်မၤဟးဂီၤနကဘီယူၤပျီဒ်လဲၣ်ခံဒ် နကယူၤထီၣ်လၢကဘီယူၤဒ်လဲၣ်နီၤ, မ့ၢ်ဧါ. တၢ်မၤဟးဂီၤဝဲဒၣ် Iran အကဘီယူၤပျီဃုဘ့ၣ်, ဒီးမၤဟးဂီၤဝဲဒၣ် Iran aircraft နီၤ အကဘီယူၤ 15 ဘ့ၣ်ဒၣ်ဝဲန့ၣ်လီၤ. ဒီးခဲအံၤန့ၣ် တၢ်ကတိၤအိၣ်ထီၣ်ဝဲဒၣ်တခါနီၤ, လၢ Iran ပူၤန့ၣ် ဝါမးတအိၣ်ဘၣ်, အိၣ်ဝဲဒၣ်ထဲ target လီၤ. နပှၤခီပညီ ဘၣ်မနုၤဃိပှၤ target ဘၣ်နီၤ, ပှၤပညိၣ်ဝဲဒၣ်လၢပှၤကလဲၤခးဖဲလဲၣ်ဖဲလဲၣ်ဖဲလဲၣ်လီၤနီၤ. အဃိသတးန့ၣ် Iran ပူၤန့ၣ် ဝါမးတအိၣ်ဘၣ်, အိၣ်ဝဲဒၣ် target လီၤနီၤ. ဒီးတနံၤညါအံၤတဝဲန့ၣ်နီၤ တုၤလီၤဝဲဒၣ်လၢ မုၢ်ဃ့ၢ်လီၤဖဲန့ၣ်ဒၣ်ဝဲ အဝဲန့ၣ် တချုးဒံးတဲတခါဘၣ်န့ၣ်နီၤ လၢအံၣ်စရ့လးပူၤနီၤ, အံၣ်စရ့လးပူၤတခီဒ်န့ၣ် Iran တဝဲန့ၣ် ခးလီၤစ့ၢ်ကီးဝဲဒၣ်မျိာ်သၣ်သ့ၣ်တဖၣ်, ဒီးတနံၤညါတဝဲန့ၣ် လၢကီၢ်အံၣ်စရ့လးပူၤတဝဲန့ၣ် siren နီၤ တၢ်မၤသီၣ်ဝဲဒၣ်ဝူတၢ်ခါမး ကဲဒၣ်လၢတၢ်ဟ့ၣ်ပလီၢ်ဝဲဒၣ် တၢ်ဒုးသ့ၣ်ညါဝဲဒၣ်ပှၤကမျၢၢ်သ့ၣ်တဖၣ် ကဘၣ်အိၣ်ခူသူၣ်ဝဲဒၣ်နီၤ လၢတၢ်ပူၤလၢတၢ်အိၣ်ကဒုးလီၢ်တဝဲ တုၤလၢတၢ်မ့ၢ်ဒုးသ့ၣ်ညါမးကဘၣ်ဟဲက့ၤထီၣ်ဝဲဒၣ်နီၤ. ဒီးယနာ်သပှၢ်တၢၢ်ဝဲဒၣ်လၢ Iran ခးလီၤဝဲဒၣ် ဘၣ်ဆၣ်ဒီးနီၤ Iran နာ်က့န့ၣ်နီၤ အလီၤဘှံးလီၤတီၤထီၣ်လံ ဒီးအဂံၢ်အဘါတဝဲန့ၣ်နီၤ ဘၣ်တၢ်မၤဘၣ်ဒိမၤဟးဂီၤဝဲဒၣ်အီၤလၢ အံၣ်စရ့လးအါမးလံ. တကးဒံးဘၣ်န့ၣ် အံၣ်စရ့လးမၤသံဝဲဒၣ် အပှၤစဲအ့ၣ်ဖိ scientist ခွံဂၤ ဒီးအသုးခိၣ်သုးနၢ်လၢ အလီၢ်ဒိၣ်လၤထီကတၢၢ်န့ၣ်နီၤ သံတစှၤန့ၢ်အဂၤ 10 ဘၣ်. ခဲအံၤဒၣ်လဲာ်န့ၣ် အယၤထိလး ခမါနံၤ လၢအသးပှၢ်လၢအနံၣ် 80 ဘျဲၣ်ဝဲအံၤန့ၣ် ဘၣ်ယိၣ်ဘၣ်ဘှီဒၣ်လၢ ဖဲလဲၣ်နံၤလဲၣ်န့ၣ် မတၤကဟဲမၤသံအီၤလဲၣ်နီၤ. အဃိန့ၣ် အဝဲကရီဃုထၢထီၣ်ဝဲဒၣ် ပှၤလၢကထီၣ်ဝဲဒၣ်အလီၢ်နီၤ. အဃိန့ၣ် အံရၣ်ထံဖိကီၢ်ဖိတဝဲန့ၣ်နီၤ တၢ်ဆီတလဲတဝဲန့ၣ် ဘၣ်သ့ၣ်သ့ၣ်ကအိၣ်ထီၣ်ဝဲဒၣ်နီၤ. ဒီး တနံၤညါအံၤတဝဲန့ၣ်နီၤ မ့ၢ်ဝဲဒၣ်ဖဲလၢဟါလီၤခီကဒီးဖဲန့ၣ်န့ၣ် ပထံၣ်ကဒီးဝဲဒၣ်လၢ အဝဲန့ၣ် Donald Trump တဝဲန့ၣ် ဘိးဘၣ်သ့ၣ်ညါလီၤကဒီးဝဲဒၣ်နီၤ, တဲဝဲဒၣ်လၢအဝဲန့ၣ် Iran ဒီးအံၣ်စရ့လးတဝဲန့ၣ် တူၢ်လိာ်ဝဲဒၣ်လၢ ceasefires နီၤ, တၢ်ပတုာ်ဝဲဒၣ်တၢ်ခးလံနီၤ, ဒီး အဝဲန့ၣ် Donald Trump ဒ်န့ၣ်နီၤ အဝဲဘိးဘၣ်သ့ၣ်ညါလီၤဝဲဒၣ်နီၤ, ဘၣ်ဆၣ်ဒီး Iran တပၤတဲဒၣ်လၢအဝဲသ့ၣ်န့ၣ် တတူၢ်လိာ်ဝဲဒၣ်တၢ်ပတုာ်တၢ်ခးဘၣ်, နာ်က့သ့ၣ်န့ၣ် အံၣ်စရ့လးမ့ၢ်ပတုာ်တၢ်ခးဒီး အဝဲသ့ၣ်ကပတုာ်ဝဲဒၣ်က့နီၤ. အဃိန့ၣ် ပထံၣ်ဝဲဒၣ်လၢအဝဲန့ၣ် တၢ်ကပီၤထီၣ်ဖဲအံၤစဲးနီၤ, လီၤဂာ်လၢအဝဲသ့ၣ်နာ်က့သ့ၣ်န့ၣ်နီၤ အဂံၢ်ဘါတအိၣ်လၢၤထဲန့ၣ်ဘၣ်. ယဆိကမိၣ်န့ၣ် အံၣ်စရ့လးမ့ၢ်ဆဲးပျၢ်လီၤန့ၣ် ခါဆူညါတလါဒီး Iran ဒီးကဝံၤလီၤ, ကဝံၤဖဲန့ၣ်လီၤ. ဘၣ်မနုၤဃိလဲၣ် ခဲအံၤဒၣ်လဲာ်န့ၣ် အဝဲသ့ၣ်မၤဝဲဒၣ်တနၢၤလၢၤဘၣ်. တဲဝဲဒၣ်လၢအကမၤဆၢဝဲဒၣ်အမဲရကၤ ယဆိကမိၣ်သးလၢကယါလီၤဝဲဒၣ်ဒ်လဲၣ်နီၤ. နာ်က့သ့ၣ်န့ၣ် မၤဝဲဒၣ်တလီၤဆီန့ၣ်လၢအဝဲန့ၣ် ပစူးအ့ၣ်ဒၣ်ဘၣ်. Donald Trump တဲဝဲဒၣ်လၢ Iran မၤဆၢတၢ်ခးဒီးအဂံၢ်စၢ်ညါနီၤ. ဘျီပှၤလၢအသးအ့ Donald Trump သ့ၣ်တဖၣ်တဲ Donald Trump တဂၤအံၤဒီးသးလီတၢ်ဒုးဟီဧါနီၤ. ဒီး အဝဲန့ၣ် အံၣ်စရ့လးတဲဝဲဒၣ်လၢနီၤ လၢ Iran တဝဲန့ၣ်နီၤ ခးလီၤဝဲဒၣ် အဝဲန့ၣ်မျိာ်သၣ်န့ၣ်နီၤ ပှၤသံဝဲဒၣ်သၢဂၤစ့ၢ်ကီး သံဝဲဒၣ်သၢဂၤစ့ၢ်ကီးနီၤ. ဖဲလၢ Donald Trump ဘိးဘၣ်ရၤလီၤဝဲဒၣ်တၢ်ဆၢကတီၢ်နီၤ. အဃိန့ၣ် ယဆိကမိၣ်န့ၣ် တၢ်ဒုးဒုးန့ၣ် တပတုာ်ဒံးညီညီဘၣ်. Donald Trump န့ၣ် အဝဲအဲၣ်ဒိးဝဲဒၣ်လၢတၢ်ကပတုာ်ဝဲဒၣ်တၢ်ဒုးလီၤ. အဝဲကိးဒၣ်လဲာ်ဝဲဒၣ် Iran အခိၣ်ဒိၣ်ကတၢၢ်နီၤ အယၤထိလး ခမါနံၤတဝဲ ကိးဝဲဒၣ်အီၤနီၤ တဲဝဲဒၣ်လၢ ပကလဲၤထံၣ်လိာ်သးလၢ Turkey ထံကီၢ်တဝဲ လၢကကတိၤဝဲဒၣ်တၢ်လၢတၢ်မုာ်တၢ်ခုၣ်နီၤ ဒ်သိးတၢ်ဒုးတၢ်ယၤသုတအိၣ်လၢၤတဂ့ၤ ဒီး တၢ်ကပတုာ်ဝဲဒၣ်တၢ်ဒုးတၢ်ယၤဒီးကမၤမုၢ်ကျိၤဝဲၤကွာ် နာ်က့သ့ၣ်န့ၣ် အယၤထိလးအီၤဒ်န့ၣ် တအဲၣ်ဝဲဒၣ်ဘၣ်နီၤ. ယတၢ်ဆိကမိၣ်န့ၣ်နီၤ အယၤထိလးန့ၣ်နီၤ အတအဲၣ်ဒိး ခီၣ်ထံးအသးလၢ Donald Trump ဘၣ်. ဘၣ်မနုၤဃိလဲၣ်နီၤ, နထံၣ်ဘူး Donald Trump လၢအနီၢ်ကစၢ်ဘျီဘျီ, တထံၣ်ဘူးနီတဘျီဘၣ်နာ်က့သ့ၣ်န့ၣ်နီၤ, နကွၢ်ဝဲဒၣ်နီၤ, ဖဲလၢ Donald Trump တဝဲန့ၣ်နီၤ အဝဲလဲၤထံၣ်လိာ်ပှၤတဂၤဂၤန့ၣ်နီၤ, အဝဲ dominant နီၤ, အဝဲဒိၣ်စိဘၣ်မနုၤဃိလဲၣ် ပှၤတဂၤန့ၣ် အဒိၣ်ဒၣ်န့ၣ်နီၤ, အဝဲန့ၣ်နီၤ လၢနီၢ်ခိနီၢ်ခီတဖၣ်န့ၣ် အခီၣ်ဖးထီညါလံနီၤ, ဒိၣ်ဒၣ်အဒုးဖးဒိၣ်ဖးထီလံ. တကးဒံးဘၣ်န့ၣ် အဝဲဒိၣ်စိနီၤ, အဝဲ dominant နီၤ, စံးတၢ်န့ၣ်နီၤ အဝဲမ့ၢ်နိၣ်စဲပှၤန့ၣ်နီၤ ယူဃာ်ပှၤစုထူၣ်ဘၣ်နီၤ, အဝဲန့ၣ်ဖျါထီၣ်ဝဲဒၣ်လၢဒ်သိး ပာ်ဖျါထီၣ်ဝဲဒၣ်လၢ အမ့ၢ်ပှၤတဂၤလၢအအိၣ်ဒီး confident မ့ၢ်နီၤ, အဘူၣ်ဒၣ်ကန့ၣ်စ့ၢ်မ့ၢ်နီၤ. ဒီးယတဆိကမိၣ်လၢ အယၤထိလးတဝဲန့ၣ် ကအဲၣ်ဒိးဟဲထံၣ်လိာ်ဝဲဒၣ် Donald Trump ဘၣ်, ဘၣ်မနုၤဃိလဲၣ်နီၤ, အဝဲန့ၣ်နီၤ သးဟ့ဝဲဒၣ်အမဲရကၤ, သးဟ့ဝဲဒၣ်ပှၤခရံာ်ဖိ, သးဟ့ဝဲဒၣ်ပှၤယူဒၤဖိ, အမ့ၢ်ဟဲထံၣ်လိာ်ဝဲဒၣ် Donald Trump န့ၣ် အဘၣ်ဟံးစုကွၢ်မဲာ်ဝဲဒၣ်အီၤ, လၢဟီၣ်ခိၣ်ဘီမုၢ်အမဲာ်ညါန့ၣ် အဘၣ်ပာ်ဖျါထီၣ်ဝဲဒၣ် တၢ်ဆဲးတၢ်လၤ အကိးသတြီၤထီၣ်ဝဲဒၣ်လၢ မ်တၢ်သံလီၤဘၣ်အမဲရကၤဘူၣ်ဒံးဧါ, သ့ဒံးဧါ, တသ့ဘၣ်မ့ၢ်ဧါနီၤ. အဃိသတးန့ၣ် လၢအကစၢ်ထံဖိကီၢ်ဖိအမဲာ်ညါန့ၣ်နီၤ အမဲာ်ကဆှါ ကဘၣ်ဝဲဒၣ်တၢ်မဲာ်ဆှါ ဘၣ်မနုၤဃိ တအဲၣ်ဒိးဝဲဒၣ်လၢအထံဖိကီၢ်ဖိသ့ၣ်တဖၣ်ထံၣ်ဝဲဒၣ်လၢအဝဲဟံးစုကွၢ်မဲာ်ဝဲဒၣ်ဒီး ပှၤလၢအကိးသတြီၤထီၣ်ဝဲဒၣ်လၢ မၤသံအမဲရကၤ မၤသံအမဲရကၤ မ့ၢ်ဧါနီၤ. အဃိန့ၣ် ယတဆိကမိၣ်လၢအကဟဲထံၣ်လိာ်ဝဲဒၣ် Donald Trump ဘၣ်နီၤ, ဘၣ်သ့ၣ်သ့ၣ်ပှၤတဂၤန့ၣ် ကသံဝဲဒၣ်လၢအပူၤဝံၤကန့ၣ်လီၤ. ဒီး ခဲအံၤဒၣ်ဝဲန့ၣ် Iran တဝဲန့ၣ် အကျဲန့ၣ်တအိၣ်ကဲဆိလၢၤဘၣ်. ဆိကမိၣ်သးလၢ Putin ကမၤစၢၤဧါ, no. တနံၤညါအံၤ Putin တဝဲန့ၣ်နီၤ ပှၤမၤဝဲဒၣ် interview ဒီးပှၤသံကွၢ်ဝဲဒၣ်အီၤနီၤ လၢနကမၤစၢၤဝဲဒၣ် Iran ဧါနီၤ. တဘျီညါအံၤ ယစံး Vladimir Putin နီၤ အတဲဒၣ်ဒ်လဲၣ်တဲဒၣ် တဲဒၣ်မ့ၢ်နီၤ သးတခးစၢၤဝဲဒၣ် Iran ဘၣ်. ဘၣ်မနုၤဃိလဲၣ် တဲဒၣ်လၢ အံၣ်စရ့လးနီၤ အကီၢ်ပူၤန့ၣ် ပှၤအံၣ်စရ့လးလၢအကတိၤဝဲဒၣ် Russia ကျိာ်န့ၣ် ကအိၣ်ဝဲဒၣ်ခံကကွဲၢ်ညါ ပှၤအံၣ်စရ့လးလၢအိၣ်လၢကီၢ်ယူရပၤဟဲက့ၤနုာ်လီၤလၢအဝဲန့ၣ် ဟဲက့ၤနုာ်လီၤလၢအံၣ်စရ့လးဝဲန့ၣ် ထံကီၢ်ကဲထီၣ်သီဂၤန့ၣ် Russia ကီၢ်ပာ်ယံၤမ့ၢ်ဧါ, Ukraine ကီၢ်ပာ်ယံၤနီၤ. အဃိသတးန့ၣ် Putin အီၤဒ်န့ၣ်တဲဒၣ်လၢနီၤ ပှၤအံၣ်စရ့လးဖိလၢအတဲ Russia ကျိာ်အိၣ် အဃိသတးန့ၣ် သးတခါစၢၤဝဲဒၣ် Iran ဘၣ်နီၤ. သုဆိကမိၣ်ဒ်လဲၣ်ဒီပုၢ်ဝဲၢ်, ဆိကမိၣ်ဒ် Vladimir Putin ဒ်အဝဲလဲၤမးမ့ၢ်နီၤ, ခဲအံၤန့ၣ် အဒုးဝဲဒၣ်လၢ Ukraine နီၤ, အသးလီဝဲဒၣ် Ukraine အဃိန့ၣ် ဆဲးထုးဝဲဒၣ်လဲၤလူၤလီၤ. တအဲၣ်ဒိးမၤလၢာ်ဂီၤဝဲဒၣ်အကျိချံပှၤသးလၢ Iran အဂီၢ်ဘၣ်မ့ၢ်နီၤ. အဃိသတးန့ၣ် ဒ်လဲၣ်ဂ့ၤသ့ၣ်န့ၣ် စံးဘျုးဘၣ် Vladimir Putin ဖးဒိၣ်ညါနီၤ လၢအတမၤစၢၤဝဲဒၣ် Iran ဘၣ်နီၤ. မ့ၢ်တရူးကမၤစၢၤဝဲဒၣ် Iran ပတဲတဘၣ်ဘၣ်နီၤ. ဒီးပှၤနီၤတဲဒၣ်လၢနီၤ အဝဲန့ၣ် ရ့ၣ်နီၣ်သိအပှ့ၤကထီၣ်လီၤနီၤ, ဒ်ဘၣ်နီၤ Donald Trump မၤတၢ်ဝဲအံၤနီၤ. Donald Trump တဲလီၤဝဲဒၣ် ကယဲၢ် company လၢအဆါရ့ၣ်နီၣ်သိသ့ၣ်တဖၣ် မၤထီၣ်တၢ်ပှ့ၤတဂ့ၤ. နမ့ၢ်မၤထီၣ်သိအပှ့ၤန့ၣ် Iran ကသးခုဝဲဒၣ်နီၤ. တဲဒၣ်ဒ်န့ၣ် နာ်က့ပတလိၣ်ကိၢ်ဘၣ် ဘၣ်ဃးလၢရ့ၣ်နီၣ်သိန့ၣ် Donald Trump မၤဝဲဒၣ်တၢ်မုာ်တၢ်ခုၣ်လၢ United Arab Emirates အရ့ၣ်နီၣ်သိဒီဒူၣ် Donald Trump မၤဝဲဒၣ်တၢ်မုာ်တၢ်ခုၣ်လၢ Saudi Arabia အရ့ၣ်နီၣ်သိဒီဒူၣ်, Donald Trump မၤဝဲဒၣ်တၢ်မုာ်တၢ်ခုၣ်လၢ Qatar အရ့ၣ်နီၣ်သိဒီဒူၣ်နီၤ, တဒ်သိးလၢ Biden အစိၤဘၣ်နီၤ. အဃိသတးန့ၣ် လၢ Democrat သ့ၣ်အစိၤန့ၣ် အဝဲသ့ၣ်ကတိၤတၢ်န့ၣ် သိးဒ်သိးသိး Donald Trump လီၤ တလီၤဆီဘၣ်. ပကဒုး Iran လီၤ, ပကမၤဟးဂီၤကွံာ် Iran လီၤ, မ့ၢ်တ့အီၣ်တၢ်စုကဝဲၤန့ၣ် ပကမၤဟးဂီၤကွံာ်နတၢ်, နမ့ၢ်တမၤတၢ်မုာ်ဂၤခုၣ်ဘၣ်န့ၣ် ပကမၤဒ်ဒ် နာ်က့သ့ၣ် အမၤတဘူၣ်နီတဂၤဘၣ် မ့ၢ်ဧါ. Donald Trump န့ၣ် အတဲဝဲ ဒီးအမၤဝဲ. အဃိသတးန့ၣ် ပှၤလၢအပဲာ်အၢပဲာ်သီဝဲဒၣ် Donald Trump သ့ၣ်တဖၣ်လၢအတဲဒၣ်လၢ အတၢ်ကဒုးအိၣ်ထီၣ်ဟီၣ်ခိၣ်တၢ်ဒုးဖးဒိၣ်သၢဘျီဘျီ, မ့ၢ်ကၢ်န့ၣ်န့ၣ် သုတဲဆါဝဲတၢ်စံးဆၢ သု solution အိၣ်ဒ်လဲၣ်. သုကအိၣ်ခိးဝဲဒၣ် သုပၢ် Iran သ့ၣ်တဖၣ်တ့ထီၣ်ဝဲဒၣ် nuclear ဝံၤမး သုကလဲၤမၤပိၢ်ထီၣ်ဒီး နၤသံယၤသံကိးဂၤဒဲးလၢဟီၣ်ခိၣ်ဒီဘ့ၣ်ဧါ. အဝဲန့ၣ်မ့ၢ်သုတၢ်စံးဆၢဟီဧါ. အတ့ထီၣ်ဝဲဒၣ်တၢ်စုကဝဲၤတချုးကဲထီၣ်ဧါ, နလဲၤမၤဘျ့ကွံာ်ဆိတဂ့ၤဧါ. နကအိၣ်ခိးတုၤလၢ nuclear ကဲထီၣ်မးန့ၣ် နကသံဃုာ်လၢပှၤကျါ. ယတသံဃုာ်လၢပှၤကျါဘၣ်နီၤ. တနံၤညါအံၤမးန့ၣ် ဆိကမိၣ်လံ တၢ်ဒုးမ့ၢ်ကဲထီၣ်တပှၢ်တၢၢ်ဒုး လၢမုၢ်ထီၣ်တၢ်ခၢၣ်သးကျဲဖဲန့ၣ်ဒုး ပက့ၤခီလၢယိၤကီၢ်တညီလၢၤဘၣ်အဃိန့ၣ် ပဘၣ်က့ၤတရံးလၢ Japan တပၤ လၢ Hong Kong တပၤနီၤ လၢအဝဲန့ၣ် မုၢ်ထီၣ်ယူၤတပၤတပၤနီၤ အဃိန့ၣ် ဆိကမိၣ်ဘၣ်က့ၤလၢအဝဲန့ၣ် ယိၤကီၢ် မ့ၢ်ဝံၤဘၣ်က့ၤလၢကီၢ်ပယီၤ ဘၣ်က့ၤအိၣ်ခူသူၣ်လၢသီသ့ၣ်ခါလာ်နီၤ. ဟီၣ်ခိၣ်တၢ်ဒုးဖးဒိၣ်သၢဘျီဘျီ မ့ၢ်ကဲထီၣ်သပှၢ်တၢၢ်န့ၣ် ဒီပုၢ်ဝဲၢ် တဘၣ်အိၣ်လၢခူပူၤဝ့ၢ်ပူၤတဂ့ၤ. နမ့ၢ်အိၣ်လၢခူပူၤဝ့ၢ်ပူၤန့ၣ် နကလီၤဒိသံ, က့ၤအိၣ်လၢထံနၢ်ကွၢ်ကၠိ, က့ၤအိၣ်လၢကစၢၢ်ခံကလိကျါ, နတလီၤဒိသံဘၣ်နီၤ. တၢ်ဝဲန့ၣ် ပမိၢ်ပၢ်ဖံဖုလၢပျၢၤန့ၣ် ဖုခီၣ်ဟဲထီၣ်န့ၣ်နီၤ မိၢ်ပၢ်ဖံဖုအိၣ်လၢကစၢၢ်ခံကလိကျါန့ၣ်မူ ဒီးဒီပုၢ်ဝဲၢ် လၢခံကတၢၢ်တခါ တၢ်ဆူးတၢ်ဆါအိၣ်ထီၣ်ဝဲဒၣ်တကလုာ်လၢတၢ်ကိးဝဲဒၣ်လၢ TDS, T န့ၣ် အခီပညီမ့ၢ်ဒၣ် Trump, D န့ၣ် derangement, S န့ၣ် syndrome. အခီပညီန့ၣ် ပှၤလၢအခိၣ်နူာ်တဘၣ်လီၢ်ဘၣ်စးလၢအသးဟ့ဝဲဒၣ် Donald Trump အိၣ်ဒီဒူၣ်အမဲရကၤဝဲ အိၣ်ဒီဒူၣ်, အိၣ်ဒီဒူၣ်, ဘၣ်မနုၤဃိလဲၣ်နီၤ, Donald Trump မ့ၢ်မၤတၢ်တမံၤမံၤန့ၣ်နီၤ အကွၢ်ဝဲတမုာ်နီတမံၤဘၣ်နီၤ, တၢ်ဆါတခါအံၤအတၢ်ပနီၣ်န့ၣ်နီၤ, တၢတထံၣ်န့ၣ်နီၤ Donald Trump မၤတၢ်န့ၣ် အဂ့ၤတအိၣ်နီတမံၤဘၣ်နီၤ. အဝဲန့ၣ်ထံၣ်ဝဲဒၣ်လၢ Donald Trump မၤတၢ်ကမၣ်ခဲလၢာ်လီၤ. ဒီးတၢ်မ့ၢ်မၤတမံၤမံၤန့ၣ်နီၤ ကွၢ်ဝဲန့ၣ် အသူအ့န့ၢ်သးအ့န့ၢ်ဘၣ်န့ၣ် အသွံၣ်ထီၣ်အဘူးကသံနီၤ. အဝဲန့ၣ်တၢ်ဆါတခါအံၤလီၤပျံၤမးနီၤ. ဒီးကယဲၢ်ပှၤလၢအ support Trump န့ၣ်နီၤ ထံၣ်ဝဲဒၣ်လၢပှၤသ့ၣ်တဖၣ်န့ၣ် ပှၤတဂ့ၤဘၣ်လီၤ. ပှၤသ့ၣ်တဖၣ်အံၤန့ၣ် မ့ၢ်ပှၤလၢအတအဲၣ်တကွံတၢ်တသးကညီၤတၢ်ဘၣ်လီၤ. အသ့ၣ်ကစၢ်အီၤန့ၣ် သးကညီၤတၢ်သ့မးနီၤ. ပှၤဟဲနုာ်ခူသူၣ်ခူလ့ၤ ပှၤကဲ gangster ပှၤမၤသံအမဲရကၤ ပှၤမၤတရီတပါ, နထံၣ်ဖိသၣ်တဘျီညါဖိသၣ်လီၤမၢ်အါမး နဆိကမိၣ်ဖိသၣ်ဒူၣ်န့ၣ်လဲၤပလဲၤ. ပှၤလၢဟဲနုာ်လၢတဖိးသဲစးသ့ၣ်တဖၣ်ဘၣ်န့ၣ် တမ့ၢ်ကိးဂၤဘၣ် နာ်က့အါမးယအဲၣ်ဒိးစံးတၢ်န့ၣ် အါမးလၢအကဲဝဲဒၣ် gangster လၢအကဲဒၣ်ပှၤလၢအကူလဲဝဲဒၣ် ပှၤကညီ human trafficking ဖီၣ်ဝဲဒၣ်ပှၤကညီ ပိာ်မုၣ်ဖိသၣ်ဟးမၢ်ဆံးအါလဲၣ် လၢကီၢ်အမဲရကၤန့ၣ် ဆဲးကွၢ်စၢ်ဝါ တနံၤတနံၤန့ၣ် ပှၤလီၤမၢ်လၢကလီၢ်ညါ ဟဲက့ၤပှဲၤထီၣ် ဟဲက့ၤပှဲၤထီၣ်ဘၣ် ပှၤဒူၣ်န့ၣ်လဲၤဖဲလဲၣ် ပှၤက့ၤကၠီလၢ Mexico ပှၤက့ၤကၠီလၢထံဂုၤကီၢ်ဂၤ ပှၤ ပှၤဆါလီၤအီၣ်ဝဲဒၣ် အဝဲသ့ၣ်တခဲဘၣ်နီၤ, Donald Trump လီၤ ကွၢ် Donald Trump တမုာ်ဘၣ်နီၤ, မ့ၢ်ထံၣ် Donald Trump န့ၣ် တၢ်သးက့ၣ်ထီၣ်လီၤ, မ့ၢ်ထံၣ် Donald Trump န့ၣ်နီၤ မိၣ်သးသံလီၤ, မ့ၢ်ထံၣ် Donald Trump န့ၣ် ယၤအီၣ်မ့ၤအီထံတဘဲဘၣ်လီၤ, Donald Trump မ့ၢ်မၤတၢ်တမံၤမံၤန့ၣ်ယၤ ခွဲးဘၣ်သးခဲလၢာ်ခဲဆ့လီၤ. တၢ်ဝဲန့ၣ်န့ၣ်နီၤ ပှၤသ့ၣ်တဖၣ်န့ၣ် အိၣ်ဝဲဒၣ်ဒီးတၢ်ဆါတကလုာ်လၢအကဲဝဲဒၣ် Trump derangement syndrome နီၤ. တၢ်ဆါဝဲအံၤန့ၣ် တၢ်ဆါသပှၢ်တၢၢ်လီၤ. ဘၣ်မနုၤဃိလဲၣ် နက့ၤကွၢ်အံၤန့ၣ် Democrat ခိၣ်နၢ်သ့ၣ်တဖၣ် အမၤဝဲဒၣ်တၢ်လၢ Donald Trump မၤခဲလၢာ်ခဲဆ့လီၤ. ခဲလၢာ်လီၤ. ယတတဲလၢ Donald Trump ဂ့ၤလီၤဆီဘၣ်. နာ်က့ယအဲၣ်ဒိးစံးဒၣ်န့ၣ် Democrat အခိၣ်နၢ်သ့ၣ်တဖၣ်စ့ၢ်ကီးန့ၣ် အတလၢပှဲၤစ့ၢ်ကီးဘၣ်. တၢ်တမံၤဃီလၢအဝဲသ့ၣ်မၤဝဲအီၤဒ်န့ၣ် ဂ့ၤဒိၣ်မးနီၤ, အအ့ၣ်န့ၢ်နၢမူလီၤ. တၢ်တမံၤလၢ Donald Trump ဒီးပှၤဂၤမၤသ့ၣ်တဖၣ်န့ၣ် တဂ့ၤနီတမံၤဘၣ်, တဂ့ၤနီတမံၤဘၣ်လီၤ. Obama အစိၤန့ၣ် အ deport ပှၤဒီဒူၣ်ဖိဒံဖိသၣ် ပှၤမုၢ်လံၤမုၢ်ပှၢ်နီၤ, လူၤဖီၣ်ပှၤလၢတၢ်မၤလီၤ တလီၤဆီန့ၢ် Donald Trump ဘၣ် ယအဲၣ်ဒိးစံးယၤန့ၣ်နီၤ. ဟဲကွဲးနုာ်လီၤ Muslim ဒီဒူၣ်ဒီထၢ ဒီး အဝဲန့ၣ် က့ၤဆှၢက့ၤဒၣ်ပှၤ, Donald Trump က့ၤဆှၢပှၤအိၣ်ဆံးအါလံလဲၣ် နသ့ၣ်ညါ, 130,000 ဘျဲၣ်. Obama ဒီး Democrat သ့ၣ်တဖၣ်က့ၤဆှၢက့ၤပှၤအိၣ်ဆံးအါလဲၣ် နသ့ၣ်ညါ, လၢအကကွဲၢ်ညါ, တကကွဲၢ်စ့ၢ်အဖီခိၣ်ညါ, ပှၤတတဲနီတမံၤမ့ၢ်န့ၣ် တမ့ၢ်တၢ်ကမၣ်မ့ၢ်န့ၣ်, Donald Trump မ့ၢ်မၤအီၤဒ်န့ၣ် ကစးဒးပၠး ကပူထီၣ်လီထီၣ် ကမၤဟးဂူာ်ဟးဂီၤတၢ်နီၤ. အဃိသတးန့ၣ် လၢအခီၣ်ထံးခါန့ၣ် ယကဲပှၤ support Democrat လီၤ ယတကးကီၢ်ဘၣ်နီၤ. နာ်က့ယလီၤဘှံး တၢ်လၢနကဲ Democrat န့ၣ် အလီၤဘှံးတပှၢ်လီၤ. နသူၣ်က့သးက့ပူၤန့ၣ် တၢ်သးဟ့အါမး, ပှၤမၤတမံၤမံၤဒီး နကွၢ်တမုာ်သးဟ့ ကွၢ်တမုာ်သးဟ့နီၤ. အဃိသတးန့ၣ် လၢခံန့ၣ် ယတ vote လၢ Democrat ဘၣ်နီၤ. ယ vote Republican, ယ vote မ့ၢ်တဘျုး ယတ vote ပှၤကညီနီတဂၤဘၣ်. ဘၣ်မနုၤဃိယၤန့ၣ် ယတဘါထီၣ် party ဘၣ်နီၤ. တမ့ၢ်လၢယကဲ Republican လံအဃိန့ၣ် Democrat န့ၣ် ယကွၢ်တမုာ်လၢၤဘၣ်နီတဂၤဘၣ် ကန့ၣ်တမ့ၢ်ဘၣ်. နကဲ Democrat န့ၣ်ကဲ, နမၤန့ၣ်မၤ, မ့ၢ်ဧါ. ပှၤကိးဂၤဒဲးတၢ်ခွဲးတၢ်ယာ်လီၤ. နာ်က့လၢယသးကံၢ်ပူၤန့ၣ် တၢ်သးဟ့တအိၣ်ဘၣ်. နာ်က့သ့ၣ်န့ၣ်နီၤ, ပှၤလၢအအိၣ်ဒီးတၢ်ဆါလၢ Trump derangement syndrome သ့ၣ်တဖၣ်န့ၣ်နီၤ နီၢ်ကီၢ်လီၤ. အဃိသတးန့ၣ် နက့ၤဆိကမိၣ်လီၤနသးသ့လီၤမးနီၤ. အဒိ နမ့ၢ်ထံၣ် Donald Trump ဒီး နကွၢ်တမုာ်ဘၣ်နီၤ, Donald Trump မ့ၢ်မၤဒီး နသးပှံၢ်ထီၣ် မိၣ်သးမၤသံဝံၤအီၤကန့ၣ်န့ၣ်နီၤ, ကယဲၢ်အမၤတၢ်န့ၣ် အဂ့ၤတအိၣ်နီတမံၤဘၣ်န့ၣ်, နဘၣ်သ့ၣ်ညါလၢတၢ်ဆါတခါန့ၣ် အီၣ်နၤလံ. တၢ်ဆါတခါန့ၣ် လီၤပျံၤမးနီၤ, အဝဲအီၣ်ဆိဝဲဒၣ်နခိၣ်နူာ်နီၤ. တုၤဒၣ်လဲာ်လၢနထံၣ်တၢ်တမံၤတမံၤန့ၣ် နထံၣ်ထဲတၢ်တဂ့ၤ လီၤပျံၤညါ ဟီၣ်ခိၣ်သးဒုးကကဲထီၣ်လီၤ, တၢ်မနုၤကကဲထီၣ်လီၤန့ၣ် ပျံၤတၢ်ဖုးတၢ် Donald Trump ထီၣ်လံ တအီၣ်ဘၣ်လၢ food stamp ဘၣ် တန့ၢ်ဘၣ်လၢ Medicaid ဘၣ် ကသံလီၤနီၤ. ဘျီန့ၣ် နပျံၤတၢ်ဝဲန့ၣ် တုၤဒၣ်လဲာ်လၢအဝဲန့ၣ် နမိၢ်ပှၢ်နာ်က့သ့ၣ်န့ၣ် လီၤပှံၤဝဲလၢခံအီၤန့ၣ် ကလဲၤဒ့ အဝဲအံၤန့ၣ်မ့ၢ်ဝဲဒၣ်တဟါညါအံၤနီၤ တၢ်လၢအမၤသးသ့ၣ်တဖၣ်နီၤ, ဒီးဖဲလၢယတဲတၢ်ဆၢကတီၢ်လဲၣ် ဘၣ်သ့ၣ်သ့ၣ်တၢ်လၢအလီၤဆီကဟဲထီၣ်ဝဲဒၣ်ဒံးနီၤ. အဃိန့ၣ် ခဲမုၢ်ဆ့ၣ်စ့ၢ်ကီးန့ၣ် အိၣ်ခိးဒိကနၣ်ဝဲဒၣ် အံၣ်စရ့လး Iran အမဲရကၤ ဒီးဟီၣ်ခိၣ်ဒီဘ့ၣ် တၢ်သဘံၣ်သဘုၣ်သ့ၣ်တဖၣ်အံၤ ကစဲးမၤဒံးဝဲဒၣ်အသးဒ်လဲၣ်န့ၣ်လီၤ. တၢ်ဘျုးဒိၣ်မးလၢသုဒိကနၣ်ဝဲဒၣ် သုကဟ့ၣ်ယၤ thumbs up ကွဲးလီၤ comment subscribe စ့ၢ်ကီးဝဲဒၣ်လၢ The Karen Post YouTube channel ဖီလာ် follow ဝဲဒၣ် ယ Facebook page န့ၣ်တက့ၢ်. နၤလၢအဂ့ၤ share စ့ၢ်ကီးဝဲဒၣ် video ဝဲအံၤနီၤ. Bye bye.